လၢတစၢၤလီၤမ့ၢ် လၢလီၢ်ခံ လီၢ်ခံတဂၤ, ဟဲဖျါလၢ, ဒီးလၢတၢ်လီၢ်ခံမး, okay, okay နီၤ ကွၢ်နီၤ, ကွၢ်လၢအံၤနီၤ, တၢ ခံ သၢ, တၢ ခံ သၢ, okay သုကမၤအကွဲးဘၣ် ဖဲမုၢ်ကန့ၣ်, မ့မ့ၢ် ကွၢ်လၢယၤနီၤ, တၢ ခံ သၢ, one, two, three, okay, ကွၢ်လၢနီၤ, ဟဲ, ကွၢ်လၢ ကွၢ်လၢ ကွၢ်လၢ, one, two, တဘ့ၣ် တဘ့ၣ်, တဘိလၢ, လၢတၢ်လီၢ်ခံ တၢ်လီၢ်ခံ, တဘိလၢ, တဘိလၢန့ၣ်လီၤ, okay, move closer to Nela, yeah, yeah, just, yeah, there you go, turn your body a little bit. Face, yeah, face your body that way. Yeah. ဂ့ၤလီၤ ဂ့ၤလီၤ, မၤကွဲးဒံးဧါ, န့ၣ်လီၤန့ၣ်, okay, ဘၣ်ယၤလီၤဒီး အခီၣ်ကၠိနီၤ, okay, oh wait, my camera's off. Okay, oh.